ဟါလၢအဂ့ၤ ဟါလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ စံးဘျုးသုကိးဒံကိးဂၤလၢတၢ်ဟ့ၣ်ဂံၢ်ဘါန့ၣ်လီၤ. အဝဲဒၣ်တၢ်ကစီၣ်လၢနဲအီနၢ်တခါပာ်လီၤဝဲဒၣ်လၢတနံၤညါအံၤ ကွဲးလီၤဝဲအခိၣ်တီဒီး ปากีสถานนองเลือด ตาลิบันอ้างอยู่เบื้องหลังเหตุการณ์ระเบิดพลีชีพ မ့မ့ၢ်လၢ တၢ်ဂ့ၢ်ခါကဲထီၣ်သးတဘျီဃီန့ၣ်ခံခါ, ကတဲမးလၢပှၤအခိၣ်ကိၤ, ပှၤတၢ်လံဘၣ်လၢအခိၣ်ကိၤ သ့ၣ်တဖၣ် မ့တမ့ၢ် မူစလ့ၣ် လၢအခိၣ်ကိၤ မၤပိၢ်ထီၣ်မ့ၣ်ပိၢ် မၤသံလီၤသး, မၤပိၢ်ထီၣ်မ့ၣ်ပိၢ်လၢ ပၣ်ကံးစထၣ်အဝ့ၢ်ဒီး India အဝ့ၢ်န့ၣ်လီၤ. ဒီးကီၢ် India နီၤ, ပှၤတဒူၣ်အံၤန့ၣ် အဝဲဒၣ်ကျဲးစၢးဟးက့ၤကဒါက့ၤ ကျဲးစၢးသူၣ်ထီၣ်တၢ်လီၤပျံၤလီၤဖုး ပှၤတဒူၣ်တပျံၤတၢ်သံဘၣ်. ဆဲးဖိ ကၠီၣ်ဒီးဖိကးဘၢဒီးဆ့ကၤ ဖီၣ်ဃာ်ဝဲဒၣ်ခလိာ် လဲၤဃီၤလၢပှၤအါဂၤကျါဒီးဆီၣ်ပိၢ်ထီၣ်ဝဲနီၤ. ပကလဲၤကွၢ်တၢ်ကစီၣ်စံးဝဲဒၣ်ဒ်လဲၣ်နီၤ, 12 သီ 11 လါ 2025 တၢ်ကစီၣ်လၢထံဂၤကီၢ်ဂၤပာ်ဖျါထီၣ်ဝဲနီၤ, တၢ်ဖီၣ်ပိၢ်သံလီၤအသးလၢပိၢ်တဘျီညါအံၤန့ၣ် ကဲထီၣ်ဝဲအသးလၢဝ့ၢ်အံၣ်စလါဘါဘၣ် အဝဲဒၣ်န့ၣ် မ့ၢ်ပၣ်ကံးစထၣ်အဝ့ၢ်ခိၣ် မ့ၢ်ဝဲဒၣ် စံၣ်ညီၣ်ကွီၢ်အဘျီၣ်ဒိၣ်တၢ်လီၢ်တတီၤအမဲာ်ညါတီတီ တဲဝဲဒၣ်နီၤ, ဒီး တၢ်ကဲထီၣ်သးန့ၣ် ပှၤသံဝဲစှၤကတၢၢ်န့ၣ် 12 ဂၤဒီးဘၣ်ဒိ 27 ဂၤ အါတက့ၢ်လၢဘၣ်ဒိဒူၣ်န့ၣ် နးနးကျံၤကျံၤလီၤ တဲဝဲဒၣ်နီၤ, ဒီးပၢၤကီၢ်ဒီးသုးသ့ၣ်တဖၣ်ကျဲးစၢး လီၤလၢတၢ်လီၢ်အဝဲန့ၣ်နီၤ, သမံသမိးကွၢ်ဒီးလဲၤဃုကွၢ်က့ၤတၢ်လၢအဘၣ်ထံးဘၣ်ဒိသ့ၣ်တဖၣ်, ဒီးမ့ၣ်အူအူထီၣ်ဝဲကါသ့ၣ်တဖၣ် ဒီးမဲာ်ကလၤသ့ၣ်တဖၣ်န့ၣ် ဖျိးဝဲဒၣ် ဒီဒူၣ်ဒီထၢလၢဟီၣ်ခိၣ်ဒ့န့ၣ်လီၤ. တဲဝဲဒၣ် ပှၤလၢအထံၣ်တၢ်လၢအတဘၣ်ဒိဘၣ်သ့ၣ်တဖၣ်နီၤ တဲဝဲဒၣ် တၢ်ပိာ်ခွါအိၣ်တဂၤ ကျဲးစၢးလဲၤနုာ်ဃီၤဝဲဒၣ်လၢ စံၣ်ညီၣ်ကွီၢ်အဘျီၣ်ဒိၣ်အပူၤ ဘၣ်ဆၣ်သနာ်က့ ပှၤပၢၤတၢ်ဖိသ့ၣ်တဖၣ် တြီအီၤတဟ့ၣ်လဲၤဃီၤအီၤဘၣ်, ဒီးအိၣ်ခိးဝဲတၢ်န့ၣ် လၢတၢ်ချၢန့ၣ် အပနံး 10 တုၤလၢ 15 ပနံး ခိးဝဲတကဲလၢၤဘၣ်ဘျီဒီး ဆီၣ်ပိၢ်ထီၣ်ဝဲဘိဒီး ပှၤလၢအအိၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီးသံဝဲဒၣ်န့ၣ်လီၤ. အဝဲဒၣ်တဂၤအခီပညီ ပှၤ 12 ဂၤအကျါန့ၣ် အဝဲတဂၤ 11 ဂၤလၢအခိၣ်ဃၢၤန့ၣ်သံဝဲ ဒီးအဝဲဒၣ်တူၢ်သံအသးတဂၤ, တၢ်နီၢ်ကီၢ်န့ၣ် တၢ်ကစီၣ်စံးဝဲဒၣ်နီၤ, ပၢၤကီၢ် ဝံသးစူၤ ပဒိၣ်ဖးဒိၣ်ဘၣ်ဃးလၢ တၢ်ပၢတၢ်ပြးလၢပၣ်ကံးစထၣ်တဂၤန့ၣ် အဝဲသ့ၣ်တဲဝဲဒၣ်အတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ် ผู้พิพากษาနီၤ စံၣ်ညီၣ်ကွီၢ်ဒိၣ် ဒီးပီရီသ့ၣ်တဖၣ် ဒီးပှၤမၤတၢ်ဘၣ်ထွဲဘၣ်ဃးလၢ ထံကီၢ်တၢ်ဘျၢလၢ senator သ့ၣ်တဖၣ် အဝဲကလဲၤနုာ်ဃီၤဒီးကမၤသံဝဲ, ဘၣ်ဆၣ်လၢတၢ်တြီအီၤတဒုးဝဲနုာ်ဃီၤဘၣ်အဃိသတးန့ၣ် အဝဲဖီၣ်ပိၢ်ထီၣ်က့ၤဝဲဒၣ်ပိလၢတၢ်ချၢဃံန့ၣ်လီၤ. ဒီးတၢ်ကဲထီၣ်သးဝံၤလီၢ်ခံန့ၣ် ပှၤအကရၢကရိလၢတၢ်လံဘၣ်လၢပၣ်ကံးစထၣ်လၢ ပကိးဝဲပှၤအဲၣ်တၢ်စုဆူၣ်ခီၣ်တကး လၢတပျံၤတၢ်သံဘၣ် မၤသံပှၤကညီဒ်သိးတၢ်လိာ်ကွဲသ့ၣ်တဖၣ်န့ၣ် ဟဲပာ်ဖျါထီၣ်ဝဲဒၣ်လၢ clip အပူၤဒိလီၤဝဲဒၣ် တဲဝဲဒၣ်လၢတၢ်ဝဲန့ၣ် မ့ၢ်ဝဲဒၣ်ပဝဲသ့ၣ်တဖၣ်အတၢ်မၤန့ၣ်လီၤ. ဘၣ်မတၤဒ်လဲၣ် ပဆီၣ်သနံးဝဲဒၣ် ပၣ်ကံးစထၣ်အပဒိၣ် မ်ကသူအီၤတၢ်သိၣ်တၢ်သီတၢ်ဘျၢလၢမူစလ့ၣ်ထုးထီၣ်ဝဲ, ဒီးပတၢ်လံဘၣ်အတၢ်ထံၣ် တၢ်သိၣ်တၢ်သီတၢ်ဘျၢတဘ့ၣ် ကဘၣ်သူလၢလၢပှဲၤပှဲၤလၢ ပၣ်ကံးစထၣ်အကီၢ်ပူၤ, ဘၣ်မနုၤလဲၣ် အါတက့ၢ်ထံကီၢ်တဘ့ၣ်အံၤ အါတက့ၢ်လီၤ. မျးကယၤ 90 န့ၣ် မ့ၢ်ဝဲဒၣ်ပှၤမူစလ့ၣ်ဖိသ့ၣ်တဖၣ်, မ်သုတသူတၢ်သိၣ်တၢ်သီလၢအဘၣ်ဃးဒီးကဲဘျုးကဲဖှိၣ်ဒီးပှၤထံဂၤကီၢ်ဂၤတဂ့ၤ. အဝဲသ့ၣ်ကတိၤဝဲဒၣ်ဒ်န့ၣ် ပာ်ဖျါထီၣ်ဝဲဒၣ်, မ့ၢ်တပတုာ် မ့ၢ်တကနၣ်ဘၣ်န့ၣ် ပကမၤဟးဂီၤ ပကမၤပိၢ်ထီၣ်ဒံးတၢ်အါန့ၢ်အန့ၣ်လီၤ. လၢတၢ်န့ၣ်အဃိသတးန့ၣ် ပၣ်ကံးစထၣ်အပဒိၣ်ပပှၢ်သ့ၣ်တဖၣ်အိၣ်ဖှိၣ်ရိဖှိၣ် ဒီးဟ့ၣ်လီၤတၢ်ဒီသဒၢလၢပှၤဘၣ်မူဘၣ်ဒါလၢသုးဒီးပၢၤကီၢ်သ့ၣ်တဖၣ် လၢကကွၢ်ထံဝဲတၢ်မၤသးဒီးတၢ်လၢကကဲထီၣ်သး ကဒီသဒၢဝဲဒၣ်တၢ်ကီတၢ်ခဲတၢ်စုဆူၣ်ခီၣ်တကးသ့ၣ်တဖၣ်အံၤ 24 နၣ်ရံၣ်အတီၢ်ပူၤ, ဒီးကွၢ်ထွဲစ့ၢ်ကီးမီၤသီအရူ လၢထံကီၢ်တဘ့ၣ်တဘ့ၣ်ဟဲဆီလီၤသးလၢ ပၣ်ကံးစထၣ်န့ၣ်လီၤ. တကးဒံးဘၣ် လၢတၢ်ဆၢကတီၢ် ဘူးထံးခွံးလိာ်အသးအံၤန့ၣ်နီၤ လၢဝ့ၢ် New Delhi လၢ India န့ၣ် ပိၢ်ဒ်အံၤပိၢ်ထီၣ်စ့ၢ်ကီးဝဲဒၣ် လၢ တၢ်လီၢ်တၢ်ကျဲတတီၤ လၢတၢ်ဒီသဒၢဒီးတၢ်စံးတၢ်အလီၢ်တတီၤ တဲဝဲဒၣ် ဒီးမ့ၢ်စ့ၢ်ကီးဝဲဒၣ် အတၢ်စံၣ်စိၤတဲစိၤ အတၢ်လီၢ်လၢအရ့ဒိၣ်တတီၤန့ၣ်လီၤ. ဒီးပှၤသံဝဲတပျၢ်နၢ်ဃီန့ၣ် 11 ဂၤစ့ၢ်ကီး ဘၣ်ဒိဝဲဒၣ်အဂၤ 20 တၢ်ဂ့ၢ်တခါအံၤ ထံကီၢ်အတၢ်ဂၢၢ်တၢ်ကျၢၤ အပှၤဘၣ်မူဘၣ်ဒါလၢ India ဒီး Pakistan အဝဲဆဲးဖိဒီးကတိၤလိာ်သးတၢ် ဒီးအိၣ်ဒီးတၢ်ရဲၣ်တၢ်ကျဲၤလၢကဒီသဒၢကွၢ်ထံကွၢ်ဆးဝဲ ပှၤမၤတၢ်စုဆူၣ်ခီၣ်တကးဒူၣ်အံၤ မ့ၢ်အဟးက့ၤပၢၢ်ထီၣ်ကဒီးလံဧါ. အဝဲဒၣ်ပာ်ခူသူၣ်သးလီၤမၢ်ဖးယံာ် တၢ်လံဘၣ်နီၤ ကီၢ်အမဲရကၤလဲၤဒုး အဝဲသ့ၣ်လဲၤမၤလီၤမၢ် အဝဲသ့ၣ်နာ်က့ စံၣ်အိၣ်ခူသူၣ်လၢဟီၣ်ခိၣ်လာ်မ့ၢ်လၢ ပှၢ်ပူၤဧါ အိၣ်ဒံးဝဲဒၣ် ဒီးဂုၤထီၣ်ကသီထီၣ်ဒံးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤလၢအအဲၣ်ဝဲဒၣ်တၢ်စုဆူၣ်ခီၣ်တကး ကၠီၣ်တဲၣ်ကိးဝဲဒၣ် พวกหัวรุนแรง ပှၤလၢအခိၣ်ကိၤသ့ၣ်တဖၣ် ဘၣ်ယိၣ်ဝဲဒၣ်စ့ၢ်ကီးလၢကဟးက့ၤနုာ်ဃီၤလၢ Asia အကီၢ်ပူၤစ့ၢ်ကီးန့ၣ်လီၤ. အိၣ်ဒီးတၢ်ပလီၢ်တဲဝဲဒၣ်ဒ်န့ၣ်နီၤ. အဝဲဒၣ်အံၤမ့ၢ် တၢ်လၢ ပကတဲယၤလဲၣ် တၢ်ဂုၤတၢ်စိတၢ်ကမီၤ တၢ်အဲၣ်ဒိးဒိၣ်စိ ဒီးတၢ်အိၣ်ဒီးတၢ်နာ်လၢတၢ်ဘါလၢအဘါဝဲတခါန့ၣ် ဒီးပှၤကါဃၢၤတၢ်န့ၣ်တဘၣ်ဘၣ်, ဘၣ်ကတၢၢ်ပတၢ်အံၤလီၤ. ဒီးတၢ်သိၣ်တၢ်သီလၢပဒိၣ်ထုးထီၣ်ဝဲန့ၣ်တဘၣ်ဘၣ်, ဘၣ်လၢပတၢ်ဘူၣ်တၢ်ဘါ အတၢ်သိၣ်တၢ်သီလၢပထံၣ်ဃုာ်အံၤလီၤ. အဃိသတးန့ၣ် မၤသံကွံာ်ပှၤကါဃၢၤန့ၣ် ကအိၣ်က့ၤဒၣ်ဝဲဒီးပတၢ်ထံၣ်တမံၤဃီတဖုဃီ ထံကီၢ်တၢ်ဘျၢတဘ့ၣ်လၢပထံၣ်ဃုာ်အီၤန့ၣ် ကဘၣ်ပၢဝဲဒၣ် Pakistan ဒီးတကးဒံးဘၣ် ကဘၣ်ပၢဝဲဟီၣ်ခိၣ်ဒီဘ့ၣ်ညါ ပှၤကါဃၢၤသ့ၣ်တဖၣ်န့ၣ် မ့ၢ်ပှၤလၢအလီၤဆီလီၤထိၣ်ဒ့ၣ် တမ့ၢ်ပှၤလၢအဂ့ၤအဝါဒ်သိးပှၤဘၣ် အဝဲသ့ၣ်န့ၣ် အတၢ်ထံၣ်အိၣ်ကန့ၣ် ပှၤလၢအကဲမူစလ့ၣ်လၢအခိၣ်ကိၤသ့ၣ်တဖၣ်န့ၣ် အတၢ်ထံၣ်လၢတၢ်မၤသံပှၤဂုၤပှၤဂၤန့ၣ် မ့ၢ်တၢ်ကဲဘျုးကဲဖှိၣ်လၢအဝဲသ့ၣ်အဂီၢ်န့ၣ်လီၤ. အိၣ်အါဒိၣ်မး အဲၣ်ဒိးပၢဟီၣ်ခိၣ်ဘၣ်ဆၣ်သနာ်က့ပၢဝဲတန့ၢ်ဘၣ်. ဂုာ်ကျဲးစၢး အတၢ်မၤဟးဂီၤဒူၣ်ဒူၣ်န့ၣ် အဝဲသ့ၣ်တပျံၤတၢ်သံဘၣ်. အဝဲသ့ၣ်မၤသံလီၤသး ပှၤမ့ၢ်သံလၢအသိးန့ၣ် အဝဲဒွးဝဲဒၣ်လၢန့ၢ်ဘူၣ်န့ၢ်တီၢ်တၢ်ဃီ အိၣ်ကဒီးက့ၤ ပှၤတၢ်ဆိကမိၣ်ကန့ၣ် ပတဲတဘၣ်က့ဘၣ် တဲပှဲၤအံၤလီၤ တဲအါမ့ၢ်ခဲကီၢ် ပှၤကွၢ်ပှၤတမုာ်ဘၣ်သ့ၣ်သ့ၣ်ပှၤ နာ်က့ မူစလ့ၣ်ဒီးဂ့ၤအိၣ်ဒီဒူၣ်ဒီထၢလီၤ. အဲၣ်တၢ်မုာ်တၢ်ခုၣ်အိၣ်ဒီဒူၣ်ဒီထၢ သနာ်က့ အါတက့ၢ်ပှၤသ့ၣ်တဖၣ်န့ၣ် အဝဲဒၣ်မ့ၢ်ပှၤပတီၢ်လၢအထီၣ်ပာ်လီၤအနီၢ်ကစၢ်သး, ပှၤကါဃၢၤန့ၣ် ကၠီၣ်တဲၣ်ကဝဲနီၣ်ကရံၣ် တဒ်သိးအဝဲသ့ၣ်ဘၣ်. သနာ်က့ဒီး ပကတဲယၤလဲၣ် ပှၤလၢအကိၤသ့ၣ်တဖၣ် မၤတၢ်ဒ်သ့ၣ်တဖၣ် တမ့ၢ်လၢအိၣ်ဝဲကညီက့ဘၣ်. မုၢ်တနံၤတၢ်မၤလီၤတိၢ်ကွံာ်အီၤတဘျီဝံၤဘျီ တဘျီဝံၤဘျီ. ဘၣ်မနုၤလဲၣ် အဝဲသ့ၣ်ရ့ဒီးဟီၣ်ခိၣ်ဒီဘ့ၣ် ထံကီၢ်ကိးဘ့ၣ်ဒဲးန့ၣ် အဲၣ်ဒိးဝဲဒၣ်လၢပှၤကမၤထွဲအတၢ်, ကလဲၤမၤထွဲပှၤတၢ်ဃီန့ၣ် အဝဲသးတအိၣ်ဝဲဘၣ်. ပကတဲမးဒ်န့ၣ်, အိၣ်ဆူၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.